အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤတဟါညါအံၤ ပကတဲလိာ်သးတၢ်ကစီၣ်တၢတဘိ ကဘၣ်ဃးဝဲဒၣ်လၢအံၣ်စရ့လး Hezbollah အံၣ်စရ့လး Gaza သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤ Middle East နီၤ, ဒီးပကတဲလိာ်သးဃုာ်ဒီးကဘီယူၤလီၤတဲာ်အသီတဘ့ၣ်အဂ့ၢ်တစဲးဖိန့ၣ်လီၤ. ဖဲန့ၣ်ပမၤန့ၢ်ဝဲဒၣ်တၢ်ကစီၣ် original လၢကအိၣ်ဝဲဒၣ် YouTube တၢ်ကမူဖီလာ်န့ၣ် သုမ့ၢ်နကွၢ်လဲၤကွၢ်ဝဲဒၣ်သ့န့ၣ်လီၤ. ဖဲန့ၣ်သမူသကိးနီၤ ယကဒုးနဲၣ်ဝဲဒၣ် တၢ်ဂီၤတခါနီၤ ကွၢ်ဝဲဒၣ် တနံၤညါအံၤ ပကတဲလိာ်သးနီၤ က့ၤကဒါက့ၤလၢ Hezbollah ဒီးအံၣ်စရ့လးတစဲးဖိနီၤ. ဘၣ်မနုၤဃိလဲၣ် Hezbollah အတၢ်ဒုးဒီးအံၣ်စရ့လးအတၢ်ဒုးန့ၣ် ပှဲၤထီၣ်ဝဲဒၣ်လံနီၤ လၢအဝဲသ့ၣ်မၤဝဲဒၣ် ceasefire မၤဝဲဒၣ်တၢ်ပတုာ်တၢ်ခးန့ၣ် အ date ပှဲၤလံမ့ၢ်နီၤ. အ date ပှဲၤတၢ်စံးတၢ်န့ၣ် ဖဲလၢအဝဲအၢၣ်လီၤလိာ်သးန့ၣ် date မ့ၢ်ပှဲၤန့ၣ် အံၣ်စရ့လးန့ၣ် ကဘၣ်ထုးကွံာ်ဝဲဒၣ်အသုး တၢ်ဒုးတၢ်ယၤမ့ၢ်တအိၣ်လၢၤ မ့ၢ်တခးလိာ်သးဘၣ်န့ၣ် အံၣ်စရ့လးန့ၣ် ကဘၣ်ထုးကွံာ်အသုးလၢ Lebanon တၢ်လီၢ်လၢအံၣ်စရ့လးထီၣ်ဝဲန့ၣ်သ့ၣ်တဖၣ်န့ၣ်မ့ၢ်နီၤ. ဒီးဖဲန့ၣ်ကထံၣ်ဝဲဒၣ်တၢ်လီၢ်နီၤ ယဲၢ်တီၤ, တၢတတီၤ, တၢတတီၤ ခံတတီၤ သၢလွံၢ်ယဲၢ်နီၤ, ကိးဝဲဒၣ်ဒီးအမံၤတခါတခါတၢ်စုနီၤ, တခါတခါဒၣ်ဝဲစုာ်စုာ်, တတီၤ ခံတီၤ သၢတီၤ လွံၢ်တီၤ ယဲၢ်တီၤဖဲအံၤ, တၢ်လီၢ်ယဲၢ်တီၤအံၤလီၤ line ဂီၤဂီၤတဘိအံၤန့ၣ် လၢအကဲဝဲဒၣ် အံၣ်စရ့လး လဲၤထီၣ်န့ၢ်ဝဲဒၣ်တၢ်လီၢ်ဖဲဒုးလိာ်သးဒီး Hezbollah ဆၢကတီၢ် ဒီး sorry ceasefire ဝံၤန့ၣ် အဝဲသ့ၣ်ကဘၣ်ထုးဝဲသနာ်က့န့ၣ် တထုးကွံာ်ဝဲဒၣ်ဘၣ်န့ၣ်လီၤ. ဒီးတနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ Lebanon နီၤ, sorry Lebanon ပဒိၣ်ပှၢ်သ့ၣ်တဖၣ်န့ၣ် အဝဲ ဃ့ထီၣ်ဝဲဒၣ်ဆူတၢ်ကရၢကရိဒီး UN သ့ၣ်တဖၣ်န့ၣ် မၢဟူးဂဲၤဒီးတဲက့ၤဝဲဒၣ်အံၣ်စရ့လးန့ၣ် လၢကဘၣ်ထုးကွံာ်ဝဲဒၣ်အသုးသ့ၣ်တဖၣ်န့ၣ် ဆၢကတီၢ်ဘၣ်လံ နၣ်ရံၣ်ဘၣ်လံ မုၢ်နံၤမုၢ်သီဘၣ်လံ. မ့ၢ်ဒ်သိးဒီး ခဲခဲအံၤန့ၣ် ပှၤ Lebanon ထံဖိကီၢ်ဖိသ့ၣ်တဖၣ်လၢစံၣ်ဝဲဒၣ်တၢ်ဒုးလၢ Hezbollah ဒီးအံၣ်စရ့လးဒုးလိာ်သးဆၢကတီၢ်န့ၣ် တက့ၤဘၣ်ဝဲလၢအလီၢ်ကျဲအဒူသဝီဘၣ်န့ၣ် တစှၤန့ၢ်ဝဲဒၣ်အဂၤတကလီၢ်ဘၣ်. စံးတၢ်န့ၣ် တကလီၢ်ဆူဖီခိၣ်န့ၣ်မ့ၢ်နီၤ, အါန့ၢ်ဝဲဒၣ်တကလီၢ်န့ၣ် ခဲခဲန့ၣ် တအိၣ်ဘၣ်ဝဲဒၣ်လၢကၢ်ဟံၣ်ကၢ်ဃီ အကစၢ်လီၢ်ကၢ်ကျဲဘၣ်. အဃိသတးန့ၣ်ဒီး ခဲခဲအံၤန့ၣ်နီၤ ဆၢကတီၢ်ဘၣ်လၢအဝဲသ့ၣ်အိၣ်ခိးဝဲဒၣ်လၢအံၣ်စရ့လးမ့ၢ်ထုးကွံာ်အသးလၢတၢ်လီၢ်ဖဲန့ၣ် အိၣ်လၢအံၣ်စရ့လးသုးမ့ၢ်အိၣ်ဝဲဒၣ်တၢ်လီၢ်ဖဲန့ၣ် အဝဲသ့ၣ်နာ်က့န့ၣ် က့ၤအိၣ်လၢဟံၣ်ဃီတသ့ဘၣ်. ဒီးဟံၣ်ဃီနာ်က့န့ၣ် တနီၤန့ၣ်ဟးဂီၤဝဲဒၣ်လံ. အဃိသတးန့ၣ် က့ၤဃ့ဝဲဒၣ်လၢမၢဝဲဒၣ်အံၣ်စရ့လးစံၣ်ဟးထီၣ်ဝဲလၢတၢ်လီၢ်ဖဲန့ၣ် ဒီးသဝီဖိသ့ၣ်တဖၣ်န့ၣ် ကက့ၤအိၣ်ဝဲဒၣ်လၢအလီၢ်ကျဲန့ၣ်လီၤ. ဘၣ်ဆၣ်သနာ်က့ဒီး အံၣ်စရ့လးတဟးထီၣ်ဝဲဘၣ်. တဟးထီၣ်ဒံးဘၣ်. တဟးထီၣ်ဒံးဘၣ်စံးတၢ်န့ၣ် အံၣ်စရ့လးခဲကဲန့ၣ် ဟ့ၣ်ဝဲဒၣ်အ reason န့ၣ်လၢ ထံၣ်ဝဲဒံးဝဲဒၣ်လၢဒုၣ်ဒါတၢ်ဟူးတၢ်ဂဲၤအိၣ်ဝဲဒၣ်ဒံး ဒီးအဝဲန့ၣ်တထုးဝဲဒၣ်သုးတၢ်လီၢ်ဖဲယဲၢ်တီၤလၢအအိၣ်ဝဲဒၣ်မုၢ်ကအုဒ်သိးပတဲဝဲဒၣ် ဖဲအဝဲသ့ၣ်ဒုးလိာ်သးလၢ Hezbollah ဆၢကတီၢ်န့ၣ်ဘၣ်န့ၣ် တထုးကွံာ်ဝဲသးဘၣ်န့ၣ် စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်လၢ ယတထုးကွံာ်ယသးဘၣ်, ယတထုးကွံာ်ယသုးသ့ၣ်တဖၣ်ဘၣ်ဒီး ယကအိၣ်ဖဲဝဲဒၣ်တၢ်လီၢ်ဖဲဖဲအံၤ, ဘၣ်မနုၤဃိလဲၣ် ယမ့ၢ်တအိၣ်တၢ်လီၢ်ဖဲဖဲဘၣ်န့ၣ် ပှၤကၠူဖိ ပှၤအံၣ်စရ့လးဖိ အိၣ်ဝဲဘူးဝဲဒၣ်ဒီးကီၢ်ဆၢဒီး Lebanon ကီၢ်ဆၢသ့ၣ်တဖၣ်န့ၣ် တအိၣ်ဘၣ်လၢတၢ်မုာ်တၢ်ခုၣ်နီတဘျီဘၣ်. Hezbollah ခးလီၤမ့ၣ်ပိၢ်ခဲကဲ ခးလီၤ drone ခဲကဲ အံၤမၤပျံၤမၤဖုးဒၣ် ခးလီၤတၢ်ခဲကဲအဃိသတးန့ၣ်ဒီး လၢယဟဲထီၣ်ဝဲဒၣ်တၢ်လီၢ်ဝဲန့ၣ်လံ, ယအိၣ်ဝဲဒၣ်န့ၣ်လံ, ယဆ့ၣ်နီၤန့ၣ်လံ, အဃိသတးန့ၣ်ဒီး ယတကထုးကွံာ်ဝဲဒၣ်ယသးဘၣ်. စံးတၢ်န့ၣ်ဒီးတၢ်အၢၣ်လီၤကအိၣ်ဒၣ်ဝဲ, အခီၣ်ထံးအဝဲသ့ၣ်မၤတၢ်အၢၣ်လီၤခါန့ၣ် အိၣ်ဝဲဒၣ်လၢ အဝဲဒၣ် ceasefire မ့ၢ်ပှဲၤဘျီ အံၣ်စရ့လးကဘၣ်ထုးဝဲဒၣ်သုးဖဲန့ၣ်မ့ၢ်နီၤ. ဘၣ်ဆၣ်န့ၣ်ပှဲၤလံ အံၣ်စရ့လးတထုးသုးဘၣ်န့ၣ် တဲဝဲဒၣ်လၢဟ့ၣ်ဝဲဒၣ် reason လၢ ယတထုးဘၣ်, ယကအိၣ်ဖဲလီၤ, ယထုးတသ့ဒံးဘၣ်, ခီဖျိသးလၢဒုၣ်ဒါတၢ်ဟူးတၢ်ဂဲၤအိၣ်ဝဲဒၣ်ဒံး, ဒီးယမ့ၢ်ဟးထီၣ်ဝဲဒၣ်ဖဲန့ၣ်ဒီး ယထံဖိကီၢ်ဖိလၢအအိၣ်ဝဲဒၣ်လၢကီၢ်ဆၢ ဘူးလိာ်သးလၢ Lebanon သ့ၣ်တဖၣ်န့ၣ်က့န့ၣ် အိၣ်ဘၣ်တၢ်လီၢ်တမုာ်ဘၣ်, ဒီးကအိၣ်ဝဲဒၣ်လၢတၢ်ပျံၤတၢ်ဖုးကဒ်သိးလိာ်သးလၢညါလီၤ. အဃိန့ၣ် ယအိၣ်ဖဲန့ၣ်ဘၣ်လံ ယကအိၣ်ဖဲဝဲဒၣ်န့ၣ်လီၤ. အဝဲန့ၣ်တခါလၢ တၢ်အိၣ်သးလၢ Lebanon ဒီးအံၣ်စရ့လး လၢတၢ်ဒုးဝံၤအလီၢ်ခံ ceasefire ဝံၤအလီၢ်ခံ အဝဲအံၤ တၢ်မ့ၢ်ဒၣ်တခါလီၢ်လီၢ်ဒံးလီၤ. ဒီးအဝဲဒၣ်ဒ်သိးတၢ်အၢၣ်လီၤအိၣ်ဝဲဒၣ်အသိးန့ၣ် တလဲၤဝဲဒၣ်ဘၣ်အသိးန့ၣ် ပကကွၢ်ဆၢကွၢ်ဆူမဲာ်ညါ မ့ၢ် Lebanon ပဒိၣ်ကမၤကဲလဲၣ်, Hezbollah ကမၤကဲလဲၣ်, UN ကမၤကဲလဲၣ်န့ၣ်လီၤ. အဝဲန့ၣ်တခါ လၢပတဲဘၣ်လိာ်သး ပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ Middle East ပြဿနာလၢ Lebanon တက့ၢ်န့ၣ်လီၤ. ဒီးခဲကဲပကလဲၤဝဲဒၣ်ဆူ Gaza, Gaza န့ၣ် သမူသကိးတနံၤညါအံၤန့ၣ် ပမၤန့ၢ်ဝဲဒၣ်တၢ်ကစီၣ်လၢ Egypt မ့ၢ်နီၤ. Egypt တခီပၤန့ၣ် ပာ်ဖျါထီၣ်ဝဲဒၣ်လံ အဝဲထံၣ်လီၤအသးဒီး မဟါကအု တိၢ်ကီၢ်လီၤအသးဒီး Saudi နီၤ, တိၢ်ကီၢ်လီၤအသးဒီး အဝဲဒၣ်မတၤလဲၣ် အယဲအမဲရကၤ Marco Rubio နီၤ, Marco Rubio န့ၣ် လၢအမ့ၢ်ဝဲဒၣ် Marco Rubio န့ၣ် ကဲဝဲဒၣ် foreign minister မ့ၢ်နီၤ, လဲၤလီၤအိၣ်သကိးတၢ်ဆူ Middle East ကီၢ်တဘ့ၣ်တဘ့ၣ်ဘ့ၣ်ဒီး ဖဲန့ၣ်ထံၣ်လီၤသကိးအသးဒီး Saudi စ့ၢ်ကီး ထံၣ်လီၤသကိးအသးဒီးအဝဲဒၣ် Arab ထံကီၢ်ခိၣ်နၢ်တနီၤ, ဒီး Marco Rubio တဲဝဲဒၣ်လၢ ပဝဲဒၣ်န့ၣ် အမဲရကၤန့ၣ် ခဲကဲအံၤန့ၣ် ပအိးထီၣ်ဝဲဒၣ်တြဲၤ ပအိးထီၣ်ဝဲဒၣ်ကျဲလၢ ပကဒိကနၣ်ဝဲဒၣ် Arab ထံကီၢ်သ့ၣ်တဖၣ် လၢအဝဲသ့ၣ်အဲၣ်ဒိးဟ့ၣ်ထီၣ်ဝဲဒၣ်တၢ်ထံၣ်ကဲလဲၣ် ဘၣ်ဃးဝဲဒၣ်လၢ Gaza တၢ်အိၣ်သး, ဘၣ်ဃးဝဲဒၣ်လၢ Middle East ပြဿနာတခါတခါဝဲဒၣ်စုာ်စုာ်, ဒီးပၢၢ်တုၤလၢအဝဲဒၣ် Iran ဒီး nuclear တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အဝဲသ့ၣ်ဟူးဂဲၤဒီးတဲသကိးဝဲဒၣ်ကဲအဖီခိၣ်န့ၣ် အမဲရကၤတဲဝဲဒၣ်လၢပအိၣ်ခိးဒိကနၣ်ဝဲဒၣ်န့ၣ်လီၤ. Saudi ကတဲကလဲၣ်, Egypt ကတဲကလဲၣ်, Qatar ကတဲကလဲၣ်. ဒီးခဲခဲအံၤန့ၣ် ပနၢ်ဟူဝဲဒၣ်လၢ Egypt န့ၣ် ပာ်ဖျါဝဲဒၣ်လၢထံကီၢ်အိၣ်ဝဲဒၣ်စှၤဘ့ၣ်ခဲခဲန့ၣ်လၢ အကဟံးဝဲဒၣ်မူဒါ လၢက protect ဒီးကဒၢသဒၢဝဲဒၣ်ပှၤ Gaza ဖိ, ပှၤ Palestine ထံဖိကီၢ်ဖိကမျၢၢ်ဖိလၢ Gaza အပူၤန့ၣ်လီၤ. စံးဒၣ်န့ၣ်ဒီး ထံကီၢ်လၢအမ့ၢ်ဝဲဒၣ်သိၣ်မှံၤ ဒီးထံကီၢ်လၢအမ့ၢ်ဝဲဒၣ် Arab ထံကီၢ်တနီၤ လၢအမၤသးအိၣ်ကဲဒိၣ်ကဲထီသ့ၣ်တဖၣ်န့ၣ်မ့ၢ်နီၤ, ဖဲခဲပထံၣ်ဘၣ်ဝဲဒၣ် Qatar, UAE ဒီး Saudi န့ၣ် ပာ်ဖှိၣ်ဒီး Egypt န့ၣ် အဝဲသ့ၣ်န့ၣ် ကဟံးထီၣ်ဖီၣ်ထီၣ်ဝဲဒၣ်မူဒါလၢ ကဘှီထီၣ်ဝဲဒၣ် Gaza တဘ့ၣ်န့ၣ်လီၤ. မၤဝဲဒၣ်ဒ်အံၤန့ၣ် ဘၣ်မနုၤဃိလဲၣ် အဘၣ်ဟံးထီၣ်ဖီၣ်ထီၣ်ဝဲဒၣ်မူဒါလီၤ. အမ့ၢ်အဲၣ်ဒိးဒၢသဒၢဝဲဒၣ်ပှၤ Gaza ဖိသ့ၣ်တဖၣ်န့ၣ် အမ့ၢ်တဟံးမူဒါနီတဂၤဘၣ်န့ၣ်န့ၣ်လဲၣ်န့ၣ် Donald Trump တဲဝဲဒၣ်လံနီၤ, ယကသ့ဝဲဒၣ် Gaza တဘ့ၣ်န့ၣ်လီၤ. ပှၤကမျၢၢ်ဖိသ့ၣ်တဖၣ်န့ၣ် ကဘၣ်စံၣ်လၢတဘၣ်ဟဲက့ၤလၢၤဘၣ်. အဃိန့ၣ်ဒီးလၢန့ၣ်တဒူၣ်အီၤတဘၣ်သးဘၣ်. ပတဲဒၣ်ဒ်သိးလၢ ပှၤ Arab ထံကီၢ်သ့ၣ်တဖၣ်န့ၣ်ဒီး super power ထံကီၢ်ခီၣ်ထံးလၢ Middle East သ့ၣ်တဖၣ်န့ၣ် အဘူးကတၢၢ် Saudi မ့ၢ်ဂ့ၤန့ၣ် တဘၣ်သးလၢတၢ်ကမၤသးအံၤန့ၣ်ဘၣ်, တဘၣ်သးလၢတၢ်ကကဲထီၣ်သးယဲန့ၣ်ဘၣ်. အဃိန့ၣ်ဒီး အဝဲသ့ၣ်န့ၣ်တဲသကိးဝဲဒၣ်ဒ်လဲၣ် Egypt တဲဝဲဒၣ်ဒ်အံၤ ကခူၣ်ထီၣ်က့ၤဝဲဒၣ် ကမၤဝဲဒၣ် construction သ့ၣ်တဖၣ်န့ၣ်လၢ Gaza ပူၤခဲန့ၣ်လၢ ခဲလၢာ်ခဲဆ့ around တကကွဲၢ်ခံကကွဲၢ်လၢ Gaza ထံဖိကီၢ်ဖိကမျၢၢ်ကအိၣ်ဒံးဝဲဒၣ်ဖဲ Gaza ပူၤန့ၣ် ကီၢ်လၢအမ့ၢ်ဝဲဒၣ် Saudi, Qatar ဒီး UAE န့ၣ် ကဟံးဝဲဒၣ်မူဒါ လၢကဘၣ်ဆှၢဝဲဒၣ်ပှၤတရၢအံၤ မ့ၢ်ကလဲၤအိၣ်ပာ်စၢၤလၢတၢ်လီၢ်လၢအဂၤတကၠိၢ်တလီၢ် လၢအဝဲသ့ၣ်က rebuild က renew က reconstruction ဝဲဒၣ် Gaza တဘ့ၣ်အပူၤန့ၣ်လီၤ. အဃိန့ၣ် အဝဲလိၣ်ဘၣ်ဝဲဒၣ်လၢထံကီၢ်တနီၤလၢကတူၢ်လိာ်ပာ်စၢၤဝဲဒၣ် ပှၤ Gaza ဖိသ့ၣ်တဖၣ်အံၤ လၢတၢ်ကဘှီထီၣ်က့ၤဝဲဒၣ် ဘၣ်မနုၤကဘၣ်ခူၣ်ဝဲဒၣ်နီၤ မ့ၣ်ပိၢ်သ့ၣ်လၢအလီၤတဲာ်တပိၢ်ဘၣ်ကအိၣ်ဒံး ကျိချံ ကျိချံက့အခီၣ် မနုၤအမတၤမနီၤ တၢ်ဒုးတၢ်ယၤဆိ အဝဲသ့ၣ်ကဘၣ်မၤဝဲဒၣ်လၢအသီခဲလၢာ်လီၤ ကတ့ထီၣ်န့ၢ်ဝဲဒၣ်ပှၤသ့ၣ်တဖၣ်အဟံၣ်လၢအသီန့ၣ် ထံကီၢ်သ့ၣ်တဖၣ်အံၤကဟံးမူဒါလၢကဘှီထီၣ်ဝဲဒၣ်န့ၣ်လီၤ. ဒီးလီၤတံၢ်လံတၢ်ဘူးတၢ်လဲၤဘူးလဲၤစ့ဒုး တမ့ၢ်ဝဲဒၣ်တစဲးတမှဲၤဘၣ် ဖးအါညါ ဒီးတမ့ၢ်စ့ၢ်ကီးဝဲဒၣ်တနံၣ်ခံနံၣ်ကဝံၤစ့ၢ်ကီးဘၣ်နီၤ ဆဲးဝဲဒၣ်န့ၣ် တစှၤန့ၢ်ဝဲဒၣ် 5 နံၣ်ဘၣ်န့ၣ် ကတံာ်တာ်ဝဲဒၣ်လၢတၢ်ကဘှီထီၣ်ဝဲဒၣ်ပှၤသ့ၣ်တဖၣ်အဟံၣ်အဃီလၢ တၢ်လီၢ်လၢ Gaza ဒီးအဝဲသ့ၣ်တဖၣ်န့ၣ် ကက့ၤအိၣ်ဘၣ်က့ၤဝဲဒၣ်လၢ Gaza အပူၤ ဒ်သိးလၢ အကစၢ်ဆၢမုၢ်လၢ်ဝဲဒၣ်အသိးမ့ၢ်နီၤ မၤန့ၢ်ဝဲဒၣ်ကျဲ ဒါန့ၢ်ဝဲဒၣ်ကျဲတဒ်သိးလၢ Donald Trump ဘၣ် လီၤဆီန့ၢ်ဝဲဒၣ် Donald Trump မ့မ့ၢ်လၢ Donald Trump ဒုးဒီး ကဘှီထီၣ်ဝဲဒၣ်ဒီး Donald Trump ကလဲၤမၤစံးဘှါယ့ဖဲန့ၣ်လီၤ. မ့မ့ၢ်လၢအံၤတဒူၣ်မ့ၢ်တ့ထီၣ်န့ၢ်ဝဲဒၣ် Gaza ဟီဒုးဒီး မ့ၢ်တ့ထီၣ်န့ၢ်ဝဲဒၣ်ပှၤ Palestine ဖိဒီး ပဒ့မ့ၢ်ဝဲဒီး Palestine ဖိအဂီၢ်လီၤ. အဝဲသ့ၣ်ကက့ၤအိၣ်ဘၣ်က့ၤဝဲဒၣ်လၢကစၢ်ဟံၣ်ကစၢ်ဃီ ကစၢ်လီၢ်ကစၢ်ကျဲဒ်အမုၢ်လၢ်ဝဲဒၣ်အသိးလၢတအဲၣ်ဒိးဟးအိၣ်ဝဲဒၣ်ပှၤထံပှၤကီၢ်ဘၣ်န့ၣ်လီၤ. ဘၣ်ဆၣ်န့ၣ် ဖဲန့ၣ်ဘှီဆၢကတီၢ်န့ၣ် နကဘၣ်တူၢ်လိာ်ဝဲဒၣ် ဒုက္ခသည် နီၤ အဝဲအိၣ်ဖှိၣ်ဖဲန့ၣ်န့ၣ် ဘှီတၢ်တသ့ဘၣ်. အဝဲန့ၣ်တခါလၢပတဲဝဲဒၣ်လၢ ပြဿနာ စ့ၢ်ကီးလၢခဲခဲအံၤ အဃိသတးန့ၣ် ဒ်သိးပတဲန့ၣ်နီၤ ထီဘိန့ၣ် ပှၤတရၢန့ၣ်န့ၣ် ပှၤ Arab ထံကီၢ် လၢအဒိၣ်အထီသ့ၣ်တဖၣ်န့ၣ်ဒီး ကဲဒိၣ်ကဲထီမ့ၢ်တကဲဒိၣ်ကဲထီမ့ၢ်န့ၣ် အဝဲသ့ၣ်န့ၣ် မ့ၢ်ဝဲဒၣ်တၢ်တိာ်တမံၤဃီ တၢ်ပာ်သးတမံၤဃီလၢအဝဲသ့ၣ်န့ၣ် ဒ်လဲၣ်ဒ်လဲၣ်န့ၣ် ပှၤ Gaza ဖိသ့ၣ်တဖၣ်န့ၣ် တဘၣ်ဟးထီၣ်တၢ်ချၢဘၣ်. ကဘၣ်အိၣ်ဝဲဒၣ်ဖဲအကစၢ်လီၢ်ကစၢ်ကျဲကစၢ်ဟီၣ်ကဝီၤဒၣ်ဝဲန့ၣ်န့ၣ်လီၤ. အဃိန့ၣ်ဒီး နမ့ၢ်မၤဒ်န့ၣ်ဟီဒီး နကဘၣ်ဟံးဝဲမူဒါန့ၣ် ဒီးလၢတၢ်ဂ့ၢ်တခါအဖီခိၣ်ဒီး ပကနၣ်စးကွၢ်ဒ်မ့ၢ် အံၣ်စရ့လးတူၢ်လိာ်သ့ဧါ တသ့ဧါ, အမဲရကၤတူၢ်လိာ်သ့ဧါ တသ့ဧါ, ဘၣ်မနုၤ Donald Trump ဒုးကလဲၤဟံးဝဲဒၣ်န့ၣ် တဲလိာ်သးဒီး Netanyahu ဝံၤလံမး. ဒီးဖဲဖဲန့ၣ် Egypt တဲဝဲဒၣ်လၢ ပမ့ၢ်မၤဝဲဒၣ်ဒ်အံၤ ဒီးဒ်သိးတၢ်ရဲၣ်တၢ်ကျဲၤအသိးအံၤန့ၣ် Gaza တဘ့ၣ်န့ၣ် ပှၤ Hamas ဖိအိၣ်တသ့လၢၤဘၣ်. တဘၣ်ဃးဝဲဒၣ် Hamas ထူထူကီၢ်သဲးလၢၤဘၣ်. Hamas တကဘၣ်အိၣ်ဝဲဒၣ်နီတဂၤလၢၤဘၣ် စံးဒၣ်န့ၣ်မ့ၢ်နီၤ. အဃိဒီးပှၤလၢကလဲၤဝဲနုာ်လီၤဒီး control ဒီး protect ဝဲဒၣ် Gaza တဘ့ၣ်န့ၣ် ကမ့ၢ်ဝဲဒၣ်ပှၤကဘၣ်ဟံးထီၣ်မူဒါ လၢအမ့ၢ်ဝဲဒၣ် Egypt, Saudi, UAE, Qatar သ့ၣ်တဖၣ်န့ၣ် ကဘၣ်ဃုဝဲဒၣ်ကျဲ ကဘၣ်မၤဝဲဒၣ်တၢ်တခါခါလၢကဒီသဒၢဝဲဒၣ်ပှၤ Gaza ဖိဖဲန့ၣ် တဘၣ်မ့ၢ်ဝဲဒၣ် Hamas ဘၣ်န့ၣ်လီၤ. အန့ၣ်ပကကွၢ်ဝဲဒၣ်တထံၣ်ဒီး မ့ၢ်ကဲထီၣ်တကဲထီၣ်နီၤ, မ့ၢ်ကကဲထီၣ်ဝဲလၢ Donald Trump တၢ်ဖျဲး ကဲထီၣ်ဝဲဒၣ်လၢ Arab တၢ်ဖျဲးန့ၣ် the future of Gaza န့ၣ် ပကကွၢ်ဝဲဒၣ်တထံၣ်ဒီးန့ၣ်လီၤ. အန့ၣ်တခါ ဒီးပိာ်ထွဲထီၣ်ခံလၢ hostage နီၤ သမူသကိးသ့ၣ် ဒ်သိးပတဲန့ၣ် လရာ်ကသဲၣ်ဖးဒီး ပတထံၣ်ဘၣ်လၢလရာ်သဲၣ်ဖးဘၣ်, ပူၤဒီးအသီတနွံလံဒီးကတုၤဃီၤလီၤဝဲဒၣ်အသီမုၢ် 6 နံၤန့ၣ်လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ တဲဝဲဒၣ်လၢ တနွံညါအံၤမုၢ် 6 နံၤန့ၣ် ကဘၣ်ပျဲလီၤဝဲဒၣ်လၢအကၠီလီၤ. ကဘၣ်ပျဲလီၤဝဲဒၣ်လၢအကၠီလီၤ. စံးတၢ်န့ၣ် ထဲလၢတနွံညါအံၤန့ၣ် တဲဝဲဒၣ်လၢအသီ 20 နီၤ တနွံညါ 28 အသီ 20 န့ၣ် အံၣ်စရ့လးန့ၣ် ပှၤကပျဲလီၤန့ၢ်အီၤ hostage လၢအသံ စံးတၢ်န့ၣ် hostage လၢပှၤဖီၣ်အီၤန့ၣ် အိၣ်ဒီး အသံတနီၤလံမ့ၢ်နီၤ, အသံန့ၣ် ပှၤပာ်ဃာ်ဝဲဒၣ်လၢအကၠိၣ်ယဲန့ၣ်, အဃိတၢ်န့ၣ်နီၤ ပှၤကဟဲကဆှၢန့ၢ်အသံကၠိၣ်န့ၣ်လွံၢ်ဂၤ, မ့ၢ်မတၤတဂၤကလုာ်လဲၣ်တသ့ၣ်ညါဘၣ်, ဘၣ်အိၣ်ခိးကွၢ်ဒံး, ဒီးလၢ 22 သီအနံၤန့ၣ် ပှၤကဟဲဆှၢအီၤန့ၢ်ကဒီးအီၤ hostage န့ၣ် ဃုဂၤ, အန့ၣ်ခါဒီးအမူမ့ၢ်နီၤ, အသီ 20 န့ၣ် အကၠိၣ်လွံၢ်ကၠိၣ်, ဒီးလၢ 22 သီန့ၣ် လၢအမူန့ၣ်ဃုဂၤန့ၣ်လီၤ. ဒီးလၢဃုဂၤကျါအံၤန့ၣ် ယိၤနာ်က့န့ၣ် အိၣ်ခိးကွၢ်ဝဲဒၣ်မ့ၢ်ကပာ်စ့ၢ်ကီးဒီးကၠီၣ်တဲၣ် အပှၤကလုာ်စ့ၢ်ကီးန့ၣ်လီၤ. အဝဲဒၣ်တခါ အိၣ်ဒီးအသံ အိၣ်ဒီးအမူလၢ hostage ခဲကဲအံၤ အိၣ်ဝဲဒၣ်လၢ Hamas အစုပူၤ လၢကဘၣ်ဟ့ၣ်က့ၤဝဲဒၣ် အံၣ်စရ့လးန့ၣ်လီၤ. ဒီးအံၣ်စရ့လးသ့ၣ်တဖၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အိၣ်မုၢ်လၢ်ကွၢ်စိဝဲဒၣ်လၢ တၢ်ကပျဲလီၤဝဲဒၣ် hostage သ့ၣ်တဖၣ်န့ၣ် ခဲလၢာ်ခဲဆ့လၢအဆိအချ့လီၤ. ဒီး hostage သ့ၣ်တဖၣ်လၢဟဲက့ၤန့ၣ် ကဘၣ်မ့ၢ်ဟဲက့ၤဝဲဒၣ်လၢအိၣ်ဆူၣ်အိၣ်ချ့လီၤနီၤ. ဘၣ်မနုၤအဝဲထံၣ်ဝဲဒၣ်လၢအပူၤကွံာ် hostage ဟဲက့ၤဒ်သိးပတဲဝဲဒၣ်မ့ၢ်နီၤ ဘၣ်ဂၤဂၤန့ၣ် အိၣ်ထဲဃံဒံးဘ့ၣ်လီၤ. တၢ်တကွၢ်ထွဲအဘူးတနီၤဘၣ်အဃိဒီး အဝဲသ့ၣ်အဲၣ်ဒိးဆၢထံၣ်ဝဲဒၣ်တဘၣ်. ဒီးအါန့ၣ်န့ၣ် ပနၢ်ဟူဝဲလၢကဘၣ်လဲၤအိၣ်ကၠိဒီးလၢအသံကၠိတနီၤ. ဘၣ်ဆၣ်ဒ်သိးတၢ်သ့ၣ်တဖၣ်န့ၣ် သုတအိၣ်လၢၤတဂ့ၤန့ၣ် ခဲခဲန့ၣ် ဒ်သိးဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကိးပသူကိးပသီစးဒးပၠးတဲဝဲဒၣ်လၢကဘၣ်ပျဲလီၤဝဲဒၣ် hostage သ့ၣ်တဖၣ်န့ၣ်န့ၣ် ခဲလၢာ်ခဲဆ့လၢအအိၣ်ဆူၣ်အိၣ်ချ့ ဒီးလၢအမူန့ၣ်လီၤ. တဘၣ်မ့ၢ်လၢအသံဘၣ် တဘၣ်မ့ၢ်လၢအဆိးက့ဘၣ်န့ၣ်လီၤ. အဝဲန့ၣ်တခါနီၤ ဘၣ်ဒီးတၢ်န့ၣ်ဘူးထီၣ်ကလဲာ်လံ ဒီးလီၤဂာ်တၢ်ကစီၣ်တဲဝဲဒၣ်လၢ အိၣ်တ့ၢ်ဝဲဒၣ်အဂၤတအါလၢၤဘၣ် အိၣ်တ့ၢ်ဝဲဒၣ်အဂၤတအါလၢၤဘၣ်. ဘၣ်ဆၣ်သနာ်က့ဒီးလၢအံၣ်စရ့လး တၢ်ပျဲလီၤန့ၢ် hostage န့ၣ်လၢအဆံ နာ်က့အံၣ်စရ့လးပျဲလီၤန့ၢ်က့ၤဝဲဒၣ် ပှၤထီၣ်ဖိလၢ Palestine သ့ၣ်တဖၣ်လၢ Hamas သ့ၣ်တဖၣ်လီၤကီဝဲဒၣ်န့ၣ် အဂၤလၢအကယၤလၢအကထိလံန့ၣ်လီၤ. အဝဲန့ၣ်တခါ ဒီးမ့ၢ်ဘၣ်ဃးဝဲဒၣ်လၢ phase two တၢ်ဒုး တၢ်ပတုာ်တၢ်ခးခံပတီၢ်တပတီၢ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢတနၢ်ဟူစ့ၢ်ကီးဝဲဒၣ်တၢ်လီၤတိၢ်လီၤဆီ နီတမံၤမံၤဒံးဘၣ်လၢခံပတီၢ်န့ၣ် ကကဲထီၣ်ဧါ တကဲထီၣ်ဘၣ် ကကဲထီၣ်ဝဲဒၣ် စံးလဲၣ်န့ၣ် တၢ်တဲသကိးသ့ၣ်တဖၣ်န့ၣ် တၢ်ဟူးတၢ်ဂဲၤလီၤတိၢ်လီၤဆီတအိၣ်ဘၣ်န့ၣ်လီၤ. အဃိသတးဒီး ဃုနွံဘူးထီၣ်ဘူးလီၤလံ လၢအဝဲဒၣ် phase one နီၤ တၢ်ပတုာ်တၢ်ခးလၢ Gaza ဒီး အံၣ်စရ့လးဘၢၣ်စၢၤန့ၣ် အဃိန့ၣ် ခံပတီၢ်တီၢ်တၢ်ကျဲၤအီၤမ့ၢ်တန့ၢ်မ့ၢ်တလဲၤဘၣ်ဒီး အဝဲန့ၣ်န့ၣ် သၢပတီၢ်တလိၣ်ဆိကမိၣ်လၢၤဘၣ်. ဒီးတၢ်ပတုာ်တၢ်ခးလၢ Gaza အပူၤ လီၤစိၤလီၤထီန့ၣ် တလိၣ်ဆိကမိၣ်ဘၣ်. ဒီးတၢ်ကက့ၤ rebuild ဝဲဒၣ် construction လၢ Gaza အပူၤနာ်က့န့ၣ် ဆိကမိၣ်တတုၤလၢၤစ့ၢ်ကီးဘၣ်. ဘၣ်မနုၤဒီးတၢ်ဒုးန့ၣ် အဝဲန့ၣ်ကက့ၤစးထီၣ်ကဒီးသးအသီတဘျီန့ၣ်လီၤ. အန့ၣ်တခါလၢပတဲဘၣ်န့ၣ်လိာ်သးနီၤ. ဒီးအဝဲဖဲဖဲအံၤန့ၣ် ပကတဲလိာ်သးတစဲးဖိ အဝဲပိာ်ထွဲထီၣ်ခံလၢကဘီယူၤတဘ့ၣ်အလီၤတဲာ်အဂ့ၢ်နီၤ တမူတကိးသ့ၣ်, ကဘီယူၤတဘ့ၣ်န့ၣ် ဒ်သိးပနၢ်ဟူကဒီးဝဲဒၣ်လံနီၤ မၤဒီးသးအသီတဘျီလံဖဲအံၤ, ယကဒုးနဲၣ်ဝဲဒၣ်နီၤ တၢ်ဂီၤတခါဖဲအံၤ ကဘီယူၤတဘ့ၣ်န့ၣ် ဟးထီၣ်ဝဲဒၣ်လၢ အမဲရကၤနီၤ, ဟးထီၣ်ဝဲဒၣ်လၢအမဲရကၤတၢ်လီၢ်န့ၣ် မနုၤဒီးလဲၣ်ခီဒံး, တၢ်လီၢ်န့ၣ်အကိးဝဲဒၣ်အဝဲဒၣ် Minneapolis မ့ၢ်နီၤ, တၢ်လီၢ်ဖဲဖဲန့ၣ် လၢအမဲရကၤဒီးဟဲဃီၤဝဲဒၣ်ဆူကီၢ် Canada လၢအမ့ၢ်ဝဲဒၣ် Toronto International Airport ဖဲန့ၣ်, သနာ်က့ဒီးခဲခဲအံၤန့ၣ်သ့ၣ်ညါလီၤ ဘၣ်ဝဲဒၣ်လၢ မူခိၣ်ကလံၤသီၣ်ဂီၤတဂ့ၤဘၣ်, snow လီၤ လၢနခီပၤန့ၣ် snow လီၤအါက့ၤ, Toronto ခီပၤန့ၣ်မ့ၢ်နီၤ, snow လီၤက့ၤ တၢ်ချံၣ်က့ၤ ကလံၤဆူၣ်က့ၤ ကလံၤအူတၢ်ဆူၣ်က့ၤ, အဖီခိၣ်န့ၣ်ဒီး ကဘီယူၤဘ့ၣ်န့ၣ်ဒီး ဟးထီၣ်ပသံကျဲ ဒီး -8 ညါနီၤ -8 ဒီးကလံၤဟီဒ်န့ၣ် ဟဲဝဲဒၣ်65 kilometer per hour န့ၣ် ဖးဆူၣ်ညါ အဃိသတးန့ၣ်ဒီး ကဘီတဘ့ၣ် ကဘီယူၤအီၤဒ်တမ့ၢ်ဝဲဒၣ်လၢ အဝဲဒၣ်ကဘီယူၤဖးဒိၣ်တရၢန့ၣ်ဘၣ်, ပတဲတ့ၢ်မးလၢကဘီယူၤလၢအဆံးလီၤ ဘၣ်မနုၤအဃိလဲၣ် တဲဝဲဒၣ်ကဘီယူၤဘ့ၣ်န့ၣ် ထြီၣ်ဝဲဒၣ်ပှၤနီၣ်ဂံၢ်န့ၣ် 90ဂၤမ့ၢ်နီၤ, ပမ့ၢ်တဲကဘီယူၤထြီၣ်နီၣ်ဂံၢ်90ဂၤန့ၣ် ကဲကဘီယူၤဖိလီၤ တမ့ၢ်ကဘီယူၤဒိၣ်ဘၣ်, မ့ၢ်လၢကဘီယူၤဒိၣ်န့ၣ် တီၢ်ပှၤကညီထြီၣ်တုၤလၢ200ဘျဲၣ်300မ့ၢ်နီၤ, လၢယူၤဝဲဒၣ်လၢမုၢ်ထီၣ်မုၢ်နုာ် အခါဒ်ဒီး အယူၤဝဲဒၣ်ဒီးတၢ်ဒ့ၣ်စၢၤအီၤဒ်ဒီး တမ့ၢ်လၢအယံၤပသ့ဘၣ်, အဃိသတးန့ၣ်ဒီး တဲဝဲဒၣ် ဖဲလၢအဝဲဒၣ်တဆံဘၣ်မ့ၢ်နီၤ လၢမုၢ်ဃ့ၢ်လီၤ အဝဲဒၣ် November, sorry, February 17သီ မဟါကအုတနံၤန့ၣ် ဖဲခံနၣ်ရံၣ်ဘျဲၣ်ဘျဲၣ်ဖဲန့ၣ်မ့ၢ်နီၤ ကၠီၣ်လီၤဝဲဒၣ်ဆူ Toronto ကဘီယူၤပျီဖဲန့ၣ် ဒီးလၢအဝဲကၠီၣ်လီၤတဘျီဃီန့ၣ် ခဲခဲခဲအိၣ်ဝဲဒၣ်လၢတၢ် investigate ဝဲဒၣ်အဖၢမုၢ်လီၤ, မ့ၢ်လိၣ်လၢ ကဘီယူၤ လိၣ်ကမၣ်ဟါ မ့ၢ်လိၣ်လၢအဝဲဒၣ် မူခိၣ်ကလံၤဧါ မ့ၢ်လိၣ်ကမၣ်လၢစဲးဖီကဟၣ်ဒ်လဲၣ်ဒ်လဲၣ်ဟီဒ်န့ၣ် အိၣ်ဝဲဒၣ်လၢတၢ် investigate ဖီခိၣ်ဒံး, ဘၣ်ဆၣ်သနာ်က့န့ၣ် လီၤတံၢ်လံတခါလၢ ဖဲလၢကဘီယူၤတဘ့ၣ်န့ၣ် ကၠီၣ်လီၤဝဲဒၣ်လၢ runway အဆၢကတီၢ်န့ၣ် မ့ၢ်ကျဲဘျ့ဧါ မ့ၢ်မနုၤတသ့ၣ်ညါဘၣ်, အဝဲလဲၤဝဲဒၣ်ဒီးတၢ်န့ၣ် ကပၣ်ဃုာ်ဒီးကလံၤဆီၣ်ယၤသ့ၣ်ညါဘၣ်, အဝဲဒၣ်ကဘီယူၤဘ့ၣ်န့ၣ် အိၣ်ဝဲဒၣ်လၢအီထီခိၣ်, ဒီးအဒံးဆ့န့ၣ် ကၢ်တိၤတပၤ ဒီးအဝဲကဘီယူၤစဲးပာ်ကၤန့ၣ် ဖျိးဝဲဒၣ်ဆူတၢ်ပျီတဝဲဒၣ်တလိၣ်မ့ၢ်နီၤ, အဃိန့ၣ် အဒံးဆ့လၢထွဲတပၤန့ၣ် ကၢ်တိၤဝဲဒၣ်ကြီ, လၢကွၢ်ဒီးကဘီယူၤတၢ်အဝဲ ပလၢအ balance အသးလၢအဒံးဆ့လီၤန့ၣ်ဧါ, အဒံးဆ့မ့ၢ်ကၢ်တိၤဘျီဒီးတ balance ဘျီဒီး အဝဲနကရံးအီထီခိၣ်ကန့ၣ်လီၤ, အဃိဒီးအဝဲအီထီခိၣ်အသးလီၤဒုဒီး လၢဝဲဒၣ်လၢဘျိၣ်ဝဲဒၣ်လၢသးနါပှၢ်လၢၤဘၣ် ဘျိၣ်ဝဲဒၣ်လၢခိၣ်သၣ်ဃံပၤလၢအီထီခိၣ်ပၤန့ၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဒီး မ့ၢ် Minneapolis မ့ၢ်နီၤ, အဝဲဟးထီၣ်ဝဲဒၣ်လၢ အမဲရကၤ Minneapolis ဒီးဟဲဟဲတၢ်န့ၣ် ဒ်သိးပတဲန့ၣ် ကၠီၤလီၤလံနီၤ, အဃိန့ၣ် တဘျီတခီၣ်န့ၣ် တၢ်လၢ accident မ့ၢ်န့ၣ် အဝဲမၤသးန့ၣ် နဟးကျဲဒီတဘိဒီးတဘၣ်န့ၣ်ဘၣ် နဆိကမိၣ်လၢနကကၠီၣ်လီၤလီၤန့ၣ် အကကၠီၣ်လီၤလီၤပူၤလံ တမ့ၢ်ဘၣ် လၢကၠီၣ်လီၤတထံၣ်န့ၣ် ဘၣ်ဘၣ်ယိၣ်ဒံး ဒ်သိးတၢ်တခါအံၤနီၤ, ခီဖျိသးကဟဲကဲထီၣ်သးလၢမူခိၣ်ကလံၤမ့ၢ်ဂ့ၤ snow မ့ၢ်ဂ့ၤဒီး ဆၢကတီၢ်ဖဲန့ၣ် ဘၣ်လၢမူခိၣ်ကလံၤအစံးတပ့ၤတဒိၣ်ဘၣ်န့ၣ် အဝဲကကဲထီၣ်သးလၢတၢ်ဂ့ၢ်သ့ၣ်တဖၣ်န့ၣ်လီၤ. အဝဲန့ၣ်လီၤပျံၤဒိၣ်မး ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ကိးညါလၢတသံနီတဂၤဘၣ်. ကဘီယူၤပူၤန့ၣ် ပှၤ ပကတဲန့ၣ်မးလၢ passenger န့ၣ် အိၣ်ဝဲဒၣ်72ဂၤ ဒီး crew member န့ၣ် လွံၢ်ဂၤ, ပှၤနီၣ်ကဘီယူၤဒီး ပှၤနီၣ်ကဘီယူၤဖိဒီး crew လၢအကိာ်ပူၤန့ၣ်နီၤ အိၣ်ဝဲဒၣ် လွံၢ်ဂၤ, အဃိသတးန့ၣ် 72ဂၤ 76ဂၤမ့ၢ်လၢကဘီယူၤပူၤန့ၣ် ဘၣ်ဒိဘၣ်ထံး18ဂၤ အနးနးဒိၣ်ကတၢၢ်န့ၣ် အိၣ်ဝဲဒၣ်လွံၢ်ဂၤ, ဘၣ်ဒီးဖိသၣ်တဂၤ, သနာ်က့ဒီးကိညါန့ၣ်တသံနီတဂၤဘၣ်နီၤ. တၢ်န့ၣ်န့ၣ် အိးထီခိၣ်ဝဲဒၣ် အိးထီခိၣ်န့ၣ်ဒီး ပှၤကညီန့ၣ်ကအိၣ်လၢခိၣ်ကလီၤလးလီၤ. သနာ်က့ခီဖျိသးလၢအပာ်ဝဲဒၣ်စံးပဲာ်နီၤ, အပာ်ဝဲဒၣ်စံးပဲာ်နာ်က့ ယဆိကမိၣ်သးလၢတၢ်အိးထီခိၣ်က့ခါဒီး စံးပဲာ် စံးပဲာ်နာ်က့ဒုး ပှၤတနီၤနီၤဒီးကလီၤစဲၤဒၣ်ဟီ, ဒ်လဲၣ်ဂ့ၤဒ်လဲၣ်အီၤဒီး ဖဲဖဲန့ၣ် ပှၤသမံသမိးဝဲဒၣ်လၢ ပှၤအိၣ်ဝဲဒၣ်လၢကဘီယူၤပူၤသ့ၣ်တဖၣ်န့ၣ် တဲဝဲဒၣ်ဖဲလၢ ကဘီယူၤကၠီၣ်လီၤဒီးရ့အိးထီခိၣ်အသးဆၢကတီၢ်န့ၣ် မ့ၣ်အူကဲၤထီၣ်အိၣ်, မ့ၣ်အူခုၣ်အိၣ်, ဒီးဖဲဖဲန့ၣ်ဒီး ကိညါလၢပှၤနီၢ်ကံၣ်အဝဲသ့ၣ်ဒီး ပှၤဟဲပြိပံးဝဲဒၣ် ကဘီယူၤဘ့ၣ်န့ၣ်လၢ ထံမ့ၢ်နီၤ. အပြိထီၣ်တခါန့ၣ် မ့ၢ်ထံဧါ snow ဧါသ့ၣ်ညါဘၣ် ယကွၢ်လဲၤဝီဝီ မ့ၢ်အပြိဝဲလၢ snow လီၤ သ့ၣ်ညါလၢၤဘၣ်. ဒီးဘၣ်မနုၤအဃိလဲၣ် snow ဒီးထံတကမၣ်ပံးတၢ်ဒ်သိးသိးလၢတၢ် snow တၢ်ချံ အကဲထံစ့ၢ်ကီးလီၤမ့ၢ်နီၤ. ဒီးအဝဲန့ၣ်န့ၣ် လၢအကဲထီၣ်ကဒီးအသီတဘျီလံ, ဒီးကဘီယူၤအီၤန့ၣ် Delta Airline လၢအမ့ၢ်ဝဲဒၣ်အမဲရကၤ ကဘီယူၤလီၤ, အမဲရကၤ brand လီၤ, တမ့ၢ်ဝဲဒၣ်လၢ Canada တခီဘၣ်, ဒီးဘၣ်မနုၤဟးထီၣ်လၢအမဲရကၤ ဟဲဝဲဒၣ်ဆူ Canada မ့ၢ်နီၤ. အဝဲန့ၣ်တခါအဃိန့ၣ် နဘၣ်တဲလၢနဘၣ်စံးဘျုးဒ်ပှၤကညီဒုး မ့ၢ်ကဘီယူၤဘ့ၣ်န့ၣ်ဒုး ဟးဂီၤဝဲဒၣ်ဒီတဘ့ၣ်လီၤ, အိးထီၣ်ခိၣ်ကဲန့ၣ်ဘျီဒုးန့ၣ် မ့မ့ၢ်ပှၤကညီဒီးတသံဘၣ်န့ၣ် နဘၣ်စံးဘျုးဝဲဒၣ်န့ၣ်လီၤ. ဘၣ်ဒိဘၣ်ထံးတအိၣ် နာ်က့ဒီးတၢ်လဲၤဆှၢလၢ တၢ်ဆါဟံၣ်ဆါဖီဒီးတၢ်ကကွၢ်ထွဲအီၤလၢအဂ့ၢ်အကျိၤန့ၣ်လီၤ. ဒီးခဲကဲအံၤဒုးဒီး ဒ်သိးပတဲန့ၣ်နီၤ အိၣ်ဂ့ၤဝဲဒၣ်လၢပှၤ investigate ဝဲဒၣ်မဲာ်ကဲထီၣ်သးမနုၤလဲၣ်မတၤလဲၣ်, အဝဲန့ၣ်လီၤတံၢ်လံနီၤ အဝဲကပာ်ကမၣ် ပာ်ဒ့ၣ်ပာ်ကမၣ်လိာ်သးလၢပှၤနီၣ်ကဘီယူၤဖိ မ့ၢ်ပှၤတီခိၣ်ရိၣ်မဲ မ့ၢ်ပှၤကဂဲၤထံရူၢ်ကီၢ်သဲးဒီးကအိၣ်လီၤ. သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်လၢ accident မ့ၢ်န့ၣ် ကကဲထီၣ်သးဆၢကတီၢ်န့ၣ် ပသ့ၣ်ညါဘၣ်မ့ၢ်နီၤ. ဒီးပမ့ၢ်က့ၤကွၢ်လၢမိၢ်လ့ၤဝၤသၣ်ဆၢကတီၢ်ခဲကဲန့ၣ် တမ့ၢ်ဝဲဒၣ်တၢ်ဆၢကတီၢ်လၢပဘၣ် travel စ့ၢ်ကီးဘၣ်. နာ်က့လၢ ပှၤတနီၤနီၤဒီး travel ဝဲဒၣ်မုာ်လၢ weather ဆၢကတီၢ်ကဲလီၤနီၤ snow လီၤတၢ်ကလံၤဆူၣ်ဆၢကတီၢ်မနုၤမတၤမ့ၢ်နီၤ. အဝဲအံၤဒီး ပမ့ၢ်တဲလၢ snow လီၤကလံၤဟဲဆူၣ်န့ၣ်န့ၣ် ဒီးမုၢ်မဆါတနံၤညါ မိၢ်လ့ၤဝၤသၣ်န့ၣ် အဝဲတဒ်သိးလၢညါဘၣ်. နလဲၤခွဲးအီၤတၢ်စူၤခါ နလဲၤခွဲးအီၤတၢ်ဂၢၢ်ခါ အဝဲတၢ်ခိၣ်ခါတသ့လၢၤ တဘျီဘျီတၢ်ခိၣ်ခါလံတကံမူခိၣ်စူၤအိၣ် တဘျီဘျီတၢ်ခိၣ်ခါလံတကံ snow လီၤအိၣ် အဝဲတပိာ်မၢ်လၢၤဘၣ်မ့ၢ်နီၤ အဝဲဒၣ်မိၢ်လ့ၤဝၤသၣ်မုၢ်မဆါတနံၤညါအံၤ သနာ်က့ဒီးဒ်လဲၣ်ဒ်လဲၣ်ဂ့ၤဒီး ပဘၣ်လီၤ ပဘၣ်စံးဘျုးလီၤနီၤ လၢအဝဲတသံဝဲဒၣ်နီတဂၤဘၣ်လၢဘျီဝဲအံၤဘၣ်န့ၣ်လီၤ. အဝဲအံၤလၢ 2025 ထီၣ်လၢခီပၤန့ၣ် ပနၢ်ဟူဝဲဒၣ်လၢ accident ကဘီယူၤန့ၣ် အိၣ်ထီၣ်ဝဲဒၣ်ဒုးကျိာ်ဒုးကျိာ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲး လၢဒိကနၣ်တၢ်ကစီၣ်တဘိအံၤ ပကထံၣ်လိာ်သးလၢခဲကအု ဘၣ်ဃးဝဲဒၣ်လၢ Ukraine Russia တၢ်ဒုးအဂ့ၢ်တၢ်ပိာ်ထွဲန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလီၤ ပကထံၣ်လိာ်သးနီၤ မ့တမံၤဒံးဘၣ်ဒီး ပကထံၣ်လိာ်သးတၢ်ကစီၣ်ခံဘိတဘိန့ၣ်လီၤ. တၢ်ဘျုး.